တၢ်ဆိန့ၣ် ပကဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး တၢ်ဘျုးလီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ အဝဲဆိၣ်ဂ့ၤပှၤ ဒီးပာ်မူဒံးပှၤ ဒီးခံဘုၣ်ကယာ်ဘၢဒံးပှၤ အဃိသတးန့ၣ် ပအိၣ်မူဘၣ်ဒံးပဝဲ ဒီးပဝဲကိးဂၤဒဲးဒီးပချုးန့ၢ်ဘၣ်ဒံး မုၢ်နံၤစီဆှံတနံၤအံၤအသိး ဒီးပဟဲဘူၣ်ထီၣ်ဘါထီၣ်ဘၣ်ဒံးယွၤအဃိသတးန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးစ့ၢ်ကီးန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်ဝဲအံၤလီၤ. ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢကဘၣ်ဟ့ၣ်ဘါက့ၤ ယွၤအပှၤဂီၢ်မုၢ် ဒီးဒ်န့ၣ်အသိးယနီၢ်ကစၢ်ဒၣ်ယဲ အဃိသတးန့ၣ် ပှၤလၢဟ့ၣ်ပှၤတၢ်ခွဲးတၢ်ယာ်လၢမ့ၢ်ဝဲဒၣ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကိးဂၤဒဲးန့ၣ် ပစံးဘျုးက့ၤအီၤဒိၣ်နီၢ်မးလီၤ. ဒီးတဂီၤညါအံၤ ပကမၤလိသကိးကစၢ်ယွၤအကလုၢ်ကထါ ဒီးတၢ်မ့ၢ်တၢ်တီန့ၣ် ယဃုထၢထီၣ်ဝဲဒၣ်လံာ်စီဆှံခံတီၤစ့ၢ်ကီးန့ၣ်လီၤ. လံာ်စီဆှံ လၢယကဖးဖျါထီၣ်တ့ၢ်ဒ်တနီၤနီၤဒ်ရူးတ့ၢ်ဝဲဒၣ်ဘၣ်လံနီၤ. ဖဲလၢလံာ်တၢ်ကတိၤဒိအဆၢဒိၣ် 3 အဆၢဖိ 6, လံာ်တၢ်ကတိၤဒိအဆၢဒိၣ် 3 အဆၢဖိ 6, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိနကျဲလီၤ. ဒီးခံတီၤတတီၤန့ၣ်မ့ၢ်ဝဲဒၣ် လံာ်ထါစံးထီၣ်ပတြၢၤ 34 အဆၢဖိ 11, လံာ်ထါစံးထီၣ်ပတြၢၤ 34 အဆၢဖိ 11, ဖဲဖိသ့ၣ်လံၤသ့ၣ်ဧၢ, ကနၣ်ယကလုၢ်တက့ၢ်, ယကသိၣ်လိသုလၢတၢ်ပျံၤယွၤန့ၣ်လီၤ. လံာ်စီဆှံခံတီၤဝဲန့ၣ် မ့ၢ်ဖးအီၤ ဒီးပကသ့ၣ်ညါဘၣ်လီၤ. ဘၣ်ဃးလၢလံာ်တၢ်ကတိၤဒိအဆၢဒိၣ် 3 အဆၢဖိ 6 န့ၣ် ပသ့ၣ်ညါလၢအမ့ၢ်ဝဲဒၣ်တၢ်ပျံၤယွၤနီၤ, တၢ်သ့ၣ်ညါယွၤလၢအမ့ၢ်ဝဲဒၣ်တၢ်ပျံၤယွၤလီၤ. အဃိသတးန့ၣ် လၢလံာ်စီဆှံတီၤဝဲအဖီခိၣ်န့ၣ် ယပာ်လီၤယဲဝဲဒၣ်တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် သ့ၣ်ညါယွၤနီၤ, သ့ၣ်ညါယွၤ တၢ်သ့ၣ်ညါယွၤအံၤန့ၣ်မ့ၢ်ဝဲဒၣ်တၢ်ကါဒိၣ်ကတၢၢ်လၢ ပဝဲပှၤကညီတဂၤဘၣ်တဂၤပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဒီးပှၤတဂၤလၢအတၢ်သ့ၣ်ညါမ့ၢ်အါန့ၢ်ဝဲဒၣ် ပှၤအဂုၤအဂၤ, ပယီၤဖိအတၢ်ကတိၤဒ်ကတဲဝဲဒၣ်လၢ နက်နက်စပ်စပ် မ့ၢ်နီၤ, တၢ်သ့ၣ်ညါအဂ့ၢ်အကျိၤခဲလၢာ်နီၤ, အဝဲမ့ၢ်သ့ၣ်ညါဝဲဒၣ်တၢ်ဂ့ၢ်ခဲလၢာ်ခဲဆ့န့ၣ် အဝဲန့ၣ်ကမ့ၢ်ဝဲဒၣ် ပှၤလၢအဘၣ်ဆိၣ်ဂ့ၤ ဒီးကဘၣ်ဆိၣ်ဂ့ၤဝဲဒၣ်လီၤ. ဒီးတၢ်သ့ၣ်ညါဝဲအံၤန့ၣ် လၢအဝဲအဂီၢ်န့ၣ် ကဲထီၣ်က့ၤဝဲဒၣ် တၢ်စုကဝဲၤလၢအဝဲအဂီၢ် လၢအကတံၢ်စၢၤဆံးဝဲဒၣ်နီၤ, ကပဲာ်ဖးနီၤဖးဝဲဒၣ်တၢ် ကဘၣ်ဝဲကသ့ဝဲအဂီၢ်စ့ၢ်ကီးလီၤ. ဒီးတၢ်လၢတၢ်သ့ၣ်ညါန့ၣ် အဝဲအိၣ်ဒီးအစိအကမီၤလီၤ. ကလၤဝါဖိအတၢ်ကတိၤတဲဝဲဒၣ်ဒီး knowledge is power နီၤ, အဝဲတၢ်သ့ၣ်ညါန့ၣ်မ့ၢ်ဝဲဒၣ် တၢ်စိမ့ၢ်ဝဲဒၣ်တၢ်စိတၢ်ကမီၤတခါလီၤ. အဃိသတးန့ၣ် တၢ်သ့ၣ်ညါခဲလၢာ်အခိၣ်ကျၢၢ်န့ၣ်မ့ၢ်ဝဲဒၣ် တၢ်ပျံၤယွၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်စီဆှံအပူၤ ပကထံၣ်ဘၣ်ဝဲဒၣ်လၢလံာ်စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 13 ဖဲန့ၣ်န့ၣ် တဲပှၤဒ်လဲၣ်န့ၣ်, တၢ်ခဲလၢာ်အခိၣ်ကျၢၢ်န့ၣ် မ်ပှၤနၢ်ဟူတက့ၢ်. ပျံၤယွၤဒီးတိၢ်န့ၢ်အတၢ်မၤလိာ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်ပှၤကညီအတၢ်ခဲလၢာ်လီၤ. အဃိသတးန့ၣ် ပဝဲကိးဂၤဒဲး တၢ်ပျံၤယွၤန့ၣ် အဝဲမ့ၢ်ဝဲဒၣ် တၢ်ကါဒိၣ်လၢပဝဲတဂၤဘၣ်တဂၤ ပတၢ်အိၣ်မူစ့ၢ်ကီးန့ၣ်လီၤ. ဒ်န့ၣ်အသိး ဒ်ပဖးဖျါထီၣ်လံာ်ထါစံးထီၣ်ပတြၢၤ 34 အဆၢဖိ 11 မုၢ်ကၢၢ်အသိးလီၤ. တၢ်သိၣ်လိအကျါ, တၢ်သိၣ်လိအကျါ တၢ်သ့ၣ်ညါယွၤအံၤန့ၣ် အဝဲမ့ၢ်ဝဲဒၣ် တၢ်သိၣ်လိတခါလၢ ပဂ့ၤသိၣ်လိဝဲဒၣ် ပဖိပလံၤသ့ၣ်တဖၣ်စ့ၢ်ကီးလီၤ. ဒီးစံးဝဲမုၢ်ကၢၢ်ဖဲ ဖိသ့ၣ်လံၤသ့ၣ်ဧၢ, ကနၣ်ယကလုၢ်တက့ၢ်, ယကသိၣ်လိသုလၢတၢ်ပျံၤယွၤန့ၣ်လီၤ. အဃိသတးန့ၣ် ပကဘၣ်သ့ၣ်ညါယွၤလၢပကျဲခဲလၢာ်လီၤ. ယွၤလၢပဘါအီၤတဂၤန့ၣ် အဝဲကထုးထီထီၣ်ဝဲဒၣ် ပတၢ်အိၣ်မူန့ၣ် ပတၢ်အိၣ်မူနီၤ, ကထုးထီထီၣ်ဝဲပတၢ်အိၣ်မူလၢပတသ့ၣ်ညါအီၤဒၣ်လဲာ်န့ၣ် ကအိၣ်ဝဲဒၣ်စ့ၢ်ကီးလီၤ. တၢ်သးဝံၣ်ဖိတယုၢ်အဝဲအဖျၢၣ်န့ၣ်စံးဝဲဒၣ်လၢ He raised me up to more than I can be နီၤ, အဝဲန့ၣ် အဲၣ်ဒိးတဲဝဲဒၣ်လၢ ပှၤလၢအထုးထီထီၣ်ပတၢ်အိၣ်မူန့ၣ် ဒီးပလီၢ်ပလၤသ့ၣ်တဖၣ်န့ၣ်မ့ၢ်ဝဲဒၣ်ကစၢ်ယွၤလီၤ. အဃိသတးန့ၣ် ပဝဲကိးဂၤဒဲး လၢပတဲတၢ်သ့ၣ်ညါယွၤနီၤ, သ့ၣ်ညါယွၤန့ၣ် အဝဲအံၤန့ၣ် မ့ၢ်တၢ်အခီၣ်တဃာ်လၢပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးလီၤ. အဒိၣ်အါလၢယနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. အဃိသတးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပကမၤလိသကိးတၢ်ဂ့ၢ်ဒ်လာ်အံၤအသိးစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ် တၢ်သ့ၣ်ညါယွၤတၢ်ဘၣ်သးအံၤ မ့ၢ်တၢ်သ့ၣ်ညါအဒိၣ်ကတၢၢ်လီၤ. တၢ်သ့ၣ်ညါယွၤတၢ်ဘၣ်သးအံၤ မ့ၢ်တၢ်သ့ၣ်ညါအဒိၣ်ကတၢၢ်လီၤ. အဃိသတးန့ၣ် တၢ်သ့ၣ်ညါယွၤဒီးလၢအမ့ၢ်ဝဲဒၣ် တၢ်ဘၣ်သးဝဲအံၤန့ၣ် အဝဲတၢ်ကါဒိၣ်မ့ၢ်စဲဃဲလီၤ. ပမ့ၢ်သ့ၣ်ညါယွၤန့ၣ် အဝဲဒၣ်န့ၣ် ကမၤလိပကျဲခဲလၢာ်လီၤ. ဒီးဒ်န့ၣ်အသိးန့ၣ် ပကျဲန့ၣ်တကမၣ်ဘၣ်အဃိန့ၣ် ပကတုၤဃီၤလၢ ပတၢ်မၤနၢၤအဖီတၢၢ် ဒီးဒ်န့ၣ်အသိး ပကသးခုမုၢ်လၢ်ဘၣ်ဝဲဒၣ်လၢပဝဲဒၣ်စ့ၢ်ကီးန့ၣ်လီၤ. ကစၢ်ယွၤအတၢ်ကတိၤခီဖျိလၢအဝံလီၤ. လၢဝံယိၤၡ့ အဆၢဒိၣ် 6 အဆၢဖိ 6 ဖဲန့ၣ် ပကထံၣ်ဘၣ်စ့ၢ်ကီးစံးဝဲဒ်အံၤလီၤ. အဂ့ၢ်ဒ်အံၤ, တဘၣ်ယသးလၢတၢ်သူၣ်ကညီၤသးကညီၤဒီး တမ့ၢ်ဘၣ်လၢတၢ်လုၢ်တၢ်န့ၢ်ဘၣ်. ဒီးဘၣ်ယသးလၢတၢ်သ့ၣ်ညါယွၤဒိၣ်န့ၢ်တၢ်လုၢ်မ့ၣ်အူတက့ၢ်လီၤ. အဃိသတးန့ၣ် ယဖးဘၣ်ဝဲဒၣ်သရၣ်ဒိၣ် Doctor သီစံၣ် အဝဲအတၢ်ကွဲးအိၣ်ဝဲတခါ ဆၣ်ဖိကီၢ်ဖိဒီးပှၤကညီအတၢ်လီၤဆီန့ၣ် မ့ၢ်ဝဲဒၣ်တၢ်သ့ၣ်ညါလီၤ. ဆၣ်ဖိကီၢ်ဖိသ့ၣ်တဖၣ်န့ၣ် အဝဲသ့ၣ်ညါဒၣ် လၢအကမံဒီးအကအီၣ်ဒီးကသ့ၣ်ညါဝဲဒၣ်အမိၢ်အဖါလီၤ. မ့ၢ်ပဝဲပှၤကညီသ့ၣ်တဖၣ်န့ၣ် ပသ့ၣ်ညါတၢ်အါမးမ့ၢ်နီၤ, အဒိၣ်ကတၢၢ်မ့ၢ်ဒၣ် တၢ်သ့ၣ်ညါလၢအမ့ၢ်ဝဲဒၣ်တၢ်ပျံၤယွၤလီၤ. အဃိသတးန့ၣ် ပမ့ၢ်က့ၤကွၢ်က့ၤဝဲဒၣ်စီၤဒၤဝံးစံးဝဲဒၣ်လၢ ပှၤလၢအစံးလၢယွၤတအိၣ်ဘၣ်န့ၣ် မ့ၢ်ပှၤဟးဂီၤဖိဒီး မ့ၢ်ပှၤအၢပှၤသီဒီး တမၤဂ့ၤဘၣ်တၢ်ဘၣ်. အဃိသတးန့ၣ် ပဝဲပှၤကညီသ့ၣ်တဖၣ်လၢ တၢ်သ့ၣ်ညါယွၤတၢ်ဘၣ်သးအံၤ မ့ၢ်တၢ်အကါဒိၣ်န့ၣ် မ့ၢ်အလီၢ်အိၣ်လၢပကဘၣ် ဃုထံၣ်သ့ၣ်ညါက့ၤယွၤလၢတၢ်ဘၣ်သးဝဲအံၤအဖီခိၣ် ပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဘၣ်တဘျီန့ၣ် စီၤပီလူးအဝဲလဲၤတုၤဆူလၢတၢ်စိခိၣ်လၢအမ့ၢ်ဝဲဒၣ် အရံအဒီခိၣ်အခါန့ၣ် အဝဲထံၣ်ဝဲဒၣ် ပှၤအသ့ၣ်ဖိအတၢ်ဘူၣ်တၢ်ဘါအလီၢ်ဒီး လၢတၢ်လီၢ်တတီၤန့ၣ် အဝဲထံၣ်ဝဲဒၣ်တၢ်လုၢ်လီၢ်တခါ ဒီးတၢ်လုၢ်လီၢ်တခါဝဲန့ၣ် တၢ်ကွဲးအသးလၢအဖီခိၣ်လၢအစံးဝဲဒ်အံၤလီၤ. ဖဲလၢလံာ်မၤတၢ် 17 အဆၢဖိ 23 ဖဲန့ၣ်န့ၣ် ကစၢ်လၢပတသ့ၣ်ညါဘၣ်အီၤတဂၤအဂီၢ်န့ၣ်လီၤ. လၢတၢ်လုၢ်လီၢ်အဖီခိၣ်န့ၣ် တၢ်ကွဲးအသးဖျါဝဲဒၣ်လၢ ကစၢ်လၢပတသ့ၣ်ညါဘၣ်အီၤတဂၤအဂီၢ်လီၤ. အဝဲန့ၣ် လီၤကမၢကမၣ်ဖးဒိၣ်နီၤ, တၢ်လီၤကမၢကမၣ်ဖးဒိၣ်, ပှၤဘါတၢ်ဒီးပှၤတသ့ၣ်ညါတၢ်နီၤ, ပှၤဘါတၢ်ဒီးပှၤတသ့ၣ်ညါတၢ်, အဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး အိၣ်ဝဲဒၣ်ဒ်အံၤစ့ၢ်ကီးန့ၣ်လီၤ. အဃိသတးန့ၣ် ပှၤဘါယွၤလၢတၢ်တသ့ၣ်ညါ အအံၤန့ၣ် အဝဲမ့ၢ်တၢ်လီၤန့ၢ်သနာ်က့န့ၣ် အဝဲမ့ၢ်စ့ၢ်ကီး တၢ်မ့ၢ်တၢ်တီတခါစ့ၢ်ကီးန့ၣ်လီၤ. လၢလံာ်စီဆှံအပူၤဒၣ်လဲာ်န့ၣ် တၢ်နါဒၣ်လဲာ်န့ၣ် အဝဲသ့ၣ်ညါဝဲဒၣ်ကစၢ်ခရံာ်နီၤ. ဖဲလၢလံာ်မၤတၢ် 19 အဆၢဖိ 15 ဖဲန့ၣ် တၢ်နါစံးဝဲ, သးသ့ၣ်ညါစီၤပီလူးအဂ့ၢ်န့ၣ်လီၤ. မ့ၢ်နသ့ၣ်ညါယွၤ, မ့ၢ်နသ့ၣ်ညါခရံာ်လံဧါနီၤ, မ့ၢ်နသ့ၣ်ညါယွၤအတၢ်ဘၣ်သးလံဧါနီၤ. အဝဲအံၤတၢ်သ့ၣ်ညါယွၤအံၤန့ၣ် အဝဲ ပကဘၣ်ပိာ်ထွဲထီၣ်အခံလၢအမ့ၢ်ဝဲဒၣ် ပတၢ်အိၣ်မူထွဲမၤထွဲ ဒီးပတၢ်ဘၣ်ယွၤအသးသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်သ့ၣ်ညါယွၤတၢ်ဘၣ်သးဝဲန့ၣ် မ့ၢ်တၢ်သ့ၣ်ညါအဒိၣ်ကတၢၢ်လၢပဝဲနၤယၤတဂၤဘၣ်တဂၤပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တၢ်ဂ့ၢ်ခံဘီတဘီ, တၢ်ဃုထံၣ်န့ၢ်ယွၤအတၢ်ဘၣ်သးအံၤ မ့ၢ်တၢ်ဃုထံၣ်န့ၢ်အဒိၣ်ကတၢၢ်တခါစ့ၢ်ကီးန့ၣ်လီၤ. တၢ်ဃုထံၣ်န့ၢ်ယွၤအတၢ်ဘၣ်သးအံၤန့ၣ်မ့ၢ်ဝဲဒၣ် တၢ်ဃုထံၣ်န့ၢ်ဝဲဒၣ်တၢ်အဒိၣ်ကတၢၢ်လၢပဝဲသ့ၣ်တဖၣ် ပတၢ်အိၣ်မူအပူၤလီၤ. ဆၢကတီၢ်လၢအအိၣ်ဒီးပှၤန့ၣ် ပသုတမၤယံာ်လၢအီၤတဂ့ၤနီၤ. ဆၢကတီၢ်လၢအတုၤအိၣ်ပှၤန့ၣ် ပကဟံးထီၣ်အီၤ, ဒီးပကဘၣ်ပာ်လုၢ်ပာ်ပှ့ၤအီၤ, ဒီးဒ်န့ၣ်အသိး မ့ၢ်တၢ်ဆၢကတီၢ်လၢအဂ့ၤလၢပဝဲသ့ၣ်တဖၣ်အဂီၢ်လီၤ. ဆၢကတီၢ်လၢအလဲၤပူၤကွံာ်ပှၤသ့ၣ်တဖၣ်ဒ်န့ၣ် လဲၤပူၤကွံာ်ပှၤလံနီၤ. ပက့ၤပှ့ၤက့ၤအီၤလၢကျိၣ်စ့လၢထူလွဲန့ၣ်တန့ၢ်လၢၤဘၣ်နီၤ. ပမ့ၢ်အဲၣ်ဒိးသးလီကီက့ၤဒၣ်လဲာ်န့ၣ် ပက့ၤဟံးက့ၤအီၤတသ့တန့ၢ်လၢၤဘၣ်နီၤ. အဃိသတးန့ၣ် လဲၤပူၤပှၤလံနီၤ. ဘၣ်ဆၣ်သနာ်က့ခဲအံၤလၢ တၢ်ဆၢကတီၢ်လၢပမၤန့ၢ်အီၤန့ၣ် ပကဘၣ်ပာ်လုၢ်ပာ်ပှ့ၤအီၤကိးဂၤဒဲးလီၤနီၤ. အဃိသတးန့ၣ် ဝံတဲဝဲဒၣ်ဖဲလၢဝံယၡါယၤဆၢဒိၣ် 55 အဆၢဖိ 6 လီၤ. ဃုထံၣ်ယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်နီၤ. အဃိသတးန့ၣ် တၢ်ဆၢကတီၢ်လၢအအိၣ်ဒီးပှၤန့ၣ် ပဃုထံၣ်သ့ၣ်ညါက့ၤ ဒီးပဃုဆိယွၤလၢ တၢ်ဆၢကတီၢ်လၢပဒိးန့ၢ်ဘၣ်အီၤအဆၢကတီၢ် ပသုတမၤယံာ်အီၤတဂ့ၤ. မ့ၢ်တခီန့ၣ် ပကဟံးထီၣ်အီၤ ဒီးပကဘၣ်ပာ်လုၢ်ပာ်ပှ့ၤအီၤ လၢဖဲလၢပဒိးန့ၢ်အီၤအဆၢကတီၢ်စ့ၢ်ကီးန့ၣ်တက့ၢ်နီၤ. မ့ၢ်က့ၤကွၢ်လၢ 1 မိၤၡ့အဆၢဒိၣ် 1 အဆၢဖိ 1 န့ၣ် ပသ့ၣ်ညါလီၤ. တၢ်လၢယွၤန့ၣ်အဝဲ ဟဲအိၣ်ထီၣ်ဝဲဒၣ်လၢအကစၢ်ဒၣ်ဝဲ, ဒီးတ့လီၤတၢ်, ဒီးမ့ၢ်ဝဲဒၣ် တၢ်ဘၣ်တ့အကစၢ်, ဒီးကစၢ်တဖၣ်အကစၢ်, ဒီးသံဝဲတန့ၢ်ဘၣ်လီၤ. အဝဲန့ၣ် မ့ၢ်တၢ်ဂ့ၢ်လၢပဝဲပှၤကညီအတၢ်ထံၣ်အပူၤသနာ်က့န့ၣ် မ့ၢ်တၢ်အၢလၢယွၤအတၢ်ထံၣ်အပူၤန့ၣ် မၤအသးသ့ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်က့ၤကွၢ်ဝဲဒၣ်လၢ လံာ်စီဆှံအပူၤ ပကထံၣ်ဘၣ်ဝဲဒၣ်စီၤယိၤနါတခီန့ၣ် အဝဲ အတၢ်ဘၣ်အသးဒီးယွၤအတၢ်ဘၣ်အသးတဒ်သိးလိာ်အသးဘၣ်နီၤ. ပမ့ၢ်က့ၤကွၢ်ဝဲဒၣ်စီၤယိၤနါန့ၣ် အဝဲအတၢ်ဘၣ်အသးလၢ ပှၤနံၤနဝ့ဖိတဖၣ်န့ၣ် ကတုၤဝဲဒၣ်လၢတၢ်ဟးဂူာ်ဟးဂီၤလီၤ. ဒီးအဝဲန့ၣ်ဃ့ၢ်ဝဲဒၣ်ဆူလၢဝ့ၢ်တၤၡံၣ်လီၤနီၤ. ဘၣ်ဆၣ်တၢ်လၢအဘၣ်ယွၤအသးတခီန့ၣ် ပှၤနံၤနဝ့ဖိသ့ၣ်တဖၣ်န့ၣ် ကတုၤဝဲဒၣ်လၢ တၢ်အုၣ်က့ၤခီၣ်က့ၤအဃိဒီး ပသ့ၣ်ညါဘၣ်လၢ အဝဲအတၢ်ဘၣ်အသးဒီးယွၤအတၢ်ဘၣ်အသးဝဲအံၤတဒ်သိးလိာ်သးဘၣ်အဃိသတးန့ၣ် အဝဲန့ၣ်ကဘၣ်အိၣ်ဝဲဒၣ်လၢညၣ်ဟၢဖၢအပူၤ တုၤအဝဲသ့ၣ်ညါက့ၤဝဲဒၣ် ယွၤအတၢ်ဘၣ်အသးစ့ၢ်ကီးန့ၣ်လီၤ. အဃိသတးန့ၣ် ပမ့ၢ်က့ၤကွၢ်ဝဲဒၣ် ပကဘၣ်ဃုထံၣ်ဝဲဒၣ် ယွၤအတၢ်ဘၣ်အသးဝဲလၢပဝဲပဖီခိၣ်တဂၤဘၣ်တဂၤဝဲအံၤန့ၣ် ပကဘၣ်ပာ်သူၣ်ပာ်သး တဘျီဘျီ ပတၢ်ဆိကမိၣ်ဒီး ပတၢ်ဆိကမိၣ်ဒီးကစၢ်ယွၤတၢ်ဆိကမိၣ်န့ၣ် တဒ်သိးလိာ်အသးဘၣ်နီၤ. အဃိသတးန့ၣ် ယဖးဘၣ်ဝဲဒၣ်လံာ်တဘ့ၣ် ယတဲတ့ၢ်တဘျီဘၣ်တဘျီလံ လၢအမံၤ မ့ၢ်ဝဲဒၣ်လၢ Mark Twain နီၤ. အဝဲန့ၣ် မ့ၢ်ပှၤတဂၤလၢအမံၤဟူသၣ်ဖျါ ဒီးမ့ၢ်စ့ၢ်ကီးပှၤတဂၤလၢအအိၣ်ဒီး company သ့ၣ်တဖၣ် ဒီးတၢ်ဖံးတၢ်မၤအလီၢ်အကျဲသ့ၣ်တဖၣ်န့ၣ် ဝဲဒၣ်အါမးလီၤ. ပမ့ၢ်တဲမ့ၢ်ပှၤထူးပှၤတီၤတဂၤစ့ၢ်ကီးလီၤ. ဒီးအဝဲန့ၣ် ဖဲလၢအဝဲအိၣ်တဂၤ ဖဲလၢတအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိအဆၢကတီၢ်ခါန့ၣ် အဝဲန့ၣ်အပုၢ်န့ၣ်သံသဒၣ်ကွံာ်အီၤ, ဒီးဒ်န့ၣ်အသိး ဖဲလၢအထီၣ်ပှၢ်ဝံၤအလီၢ်ခံစ့ၢ်ကီး အဖိအိၣ်သၢဂၤ, အဖိမုၣ်တၢတဂၤန့ၣ်အိၣ်ဒၣ် 7 လါလီၤ. ဒီးဒၣ်သံသဒၣ်ကွံာ်အီၤ, ဒီးဒ်န့ၣ်အသိး ဖိခွါအိၣ်ဝဲဒၣ် 29 နံၣ် ခီဖျိလၢခိၣ်နူာ်အတၢ်ဆါသံသဒၣ်ကွံာ်အီၤ, ဖိမုၣ် 23 နံၣ် ခီဖျိလၢတၢ်ဆူးတၢ်ဆါအီၣ်ဒီး အဝဲန့ၣ်သံသဒၣ်ကွံာ်အီၤလီၤ. ပမ့ၢ်ကွၢ်အဝဲအတၢ်ကွၢ်ဆၢၣ်မဲာ်နီၤ, မ့ၢ်ပှၤတဂၤလၢအိၣ်ဒီးတၢ်ထူးတၢ်တီၤ, အိၣ်ဒီးအလီၢ်အလၤ, ဒီးမ့ၢ်စ့ၢ်ကီးပှၤတဂၤလၢအမံၤဟူသၣ်ဖျါ, ဘၣ်ဆၣ်သနာ်က့န့ၣ် အဝဲန့ၣ် တဃုထံၣ်ဝဲဒၣ်ယွၤအတၢ်ဘၣ်အသးဘၣ်နီၤ. အဝဲန့ၣ်အိၣ်မူဖဲအသး, မၤဖဲအသး, ဒီးတၢ်ဖံးတၢ်မၤလၢအဝဲကမၤဝဲန့ၣ် ဆိကမိၣ်ဝဲဒ်အတၢ်ဆိကမိၣ်ဆှၢအီၤအသိး အတၢ်ထံၣ်ဆှၢအီၤအသိးဒီးအဝဲမၤဝဲလီၤ. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်ဝဲန့ၣ် တမ့ၢ်တၢ်လၢအဘၣ်ဝဲဒၣ်ကစၢ်ယွၤအသးဘၣ်နီၤ. အဝဲန့ၣ်ကဟ့ၣ်တၢ်ဆၢကတီၢ်လၢကစၢ်ယွၤအအိၣ်စ့ၢ်ကီးန့ၣ် ပတထံၣ်ဘၣ်အီၤနီတဘျီဘၣ်. အဃိသတးန့ၣ် အဝဲအတၢ်အိၣ်မူလၢခံန့ၣ် ဖဲအသးဝဲဒၣ် 74 နံၣ်အဆၢကတီၢ်န့ၣ် ကဘၣ်သံဝဲဒၣ်လၢတၢ်ကလီကလီအပူၤစ့ၢ်ကီးန့ၣ်လီၤ. အဃိသတးန့ၣ် ပတၢ်အိၣ်မူအပူၤ ပကဘၣ်ဃုထံၣ်သ့ၣ်ညါယွၤအတၢ်ဘၣ်အသး မ့ၢ်တၢ်အကါဒိၣ်လီၤ. ဒ်န့ၣ်အသိးလီၤ. ယဖးဘၣ်ဝဲဒၣ်ညါစ့ၢ်ခိၣ်အါ လံာ်ဖိတဘ့ၣ် အဝဲကွဲးဝဲဒၣ်လီၤ. ပှၤတဂၤ အဝဲကလဲၤတံၢ်ဝဲဒၣ်ခိၣ်သူလၢဆဲးလီၤ. ဒီးဖဲအဝဲလဲၤအဆၢကတီၢ်ဒီး တုၤအဝဲလဲၤဆ့ၣ်နီၤလၢကတံၢ်ဝဲဒၣ်အခိၣ်သူအဆၢကတီၢ်ဒီးဆ့ၣ်နီၤ ဒီးအဝဲကတိၤတၢ်ဒီးပှၤလၢကညးကတံၢ်န့ၢ်အခိၣ်သူတဂၤလီၤ. ဒီးဖဲအဝဲခံဂၤကတိၤတၢ်ဒီး စကဲန့ၣ် အတၢ်ဆါမံလီၤအသးဘၣ်နီၤ. ဒီးဖဲန့ၣ်အဝဲတဲဝဲဒၣ် သးန့ၣ် သးမ့ၢ်ပှၤခရံာ်ဖိဘၣ်နီၤ, သးမ့ၢ်ပှၤခရံာ်ဖိ, ဒီးသးနာ်သးကစၢ်ယွၤ, သးကစၢ်ယွၤန့ၣ်အိၣ်ဒီးအစိအကမီၤ, သးနာ်အီၤလၢတၢ်ခဲလၢာ်အပူၤလီၤ. ဒီးဖဲန့ၣ်ပှၤတံၢ်န့ၢ်အခိၣ်သူတဂၤတဲအီၤ, နတဲလၢနနာ်ကစၢ်ယွၤ, ယဲဒ်ယတနာ်နကစၢ်ယွၤဘၣ်နီၤ. ဘၣ်မနုၤလဲၣ်န့ၣ် နမ့ၢ်တဲလၢနနာ်ကစၢ်ယွၤ, နမ့ၢ်တဲလၢကစၢ်ယွၤအိၣ်ဒီးအစိအကမီၤန့ၣ် နကွၢ်ဃီၤနကပိာ်ကပၤမး, ပှၤဟးဆ့ၣ်နီၤလၢကျဲမုၢ်ကျဲဘိ, ဒီးပှၤဟးဃ့အီၣ်တၢ်, ဒီးပှၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, ဒီးပှၤဘၣ်ဃ့ၢ်မှံဟးဖျိးဒ်အံၤန့ၣ် အနတဲလၢနကစၢ်ယွၤအိၣ်ဧါ, နကစၢ်ယွၤမ့ၢ်အိၣ်န့ၣ်တၢ်ဒ်န့ၣ်တအိၣ်ဝဲဘၣ်ဘၣ်နီၤ. အဃိသတးန့ၣ် နတဲလၢနနာ်နကစၢ်ယွၤအိၣ်ဒီးအစိအကမီၤန့ၣ် ယဲယတနာ်ဘၣ်နီၤ. အဝဲန့ၣ်တတဲဆၢလၢတၢ်နီတမံၤဘၣ်, ကနၣ်ဝဲဒၣ်ပှၤတဲအီၤတဂၤဒီးအဝဲအိၣ်အဃိ, ဒီးတုၤအဝဲတံၢ်အခိၣ်သူဝံၤဒီးဟဲက့ၤထီၣ်လၢတၢ်ပျီပူၤဒီးအဝဲဟး ကဟဲက့ၤအဆၢကတီၢ်အဝဲ ဖဲကွၢ်ဃီၤတၢ်လၢကျဲမုၢ်ခိၣ်အဆၢကတီၢ်န့ၣ် ထံၣ်ဝဲဒၣ်ပှၤဟးဝဲဒၣ်တဂၤလီၤ. ဒီးပှၤဟးဝဲဒၣ်တဂၤဒီး ပှၤဟးတဂၤန့ၣ် အဝဲအခိၣ်သူန့ၣ်ဖဲရ့ဖးရၤ, ဒီးပကတဲလၢအတၢ်န့ၣ် တတံၢ်အခိၣ်သူကဆှဲကဆှီဘၣ်နီၤ ဒီးကွၢ်ဝဲဒၣ်ဘၣ်ဒီး ဟဲက့ၤဆူ အဝဲထီၣ်လၢကျဲမုၢ်ခိၣ်ဝံၤဒီး အဝဲဟဲက့ၤဆူအဆဲးဝဲန့ၣ်လီၤ, လၢအခိၣ်သူအဆဲးဝဲန့ၣ်လီၤ. ဒီးဟဲက့ၤတဲဝဲဒၣ်ဒီး ပျးဝဲဒၣ် နကွၢ်နစါပှၤလၢန့ၣ်တဂၤမး, အဝဲန့ၣ်အခိၣ်သူလၢာ်န့ၣ် ဖဲရ့ဖးရၤ ဘၣ်မနုၤတဟဲတံၢ်ခိၣ်သူလၢနအိၣ်လဲၣ်နီၤ. ဘၣ်အဝဲန့ၣ်တဲဝဲဒၣ် တၢ်မၤတဟဲဃုယၤန့ၣ် ဘၣ်ကသ့ၣ်ညါယၤနီၤ. အဃိသတးန့ၣ် အဝဲက့ၤတဲဆၢ ဒ်သိးနတဲယၤမိၢ်ကၢၢ်အသိးလီၤ. ကစၢ်ယွၤမးနတဃုအီၤန့ၣ် နကသ့ၣ်ညါအီၤဒ်လဲၣ်. နကသ့ၣ်ညါလၢအအိၣ်ဒီးအစိအကမီၤဒ်လဲၣ်နီၤ. အဃိသတးန့ၣ် တဘျီဘျီဘၣ်နီၤ ပဝဲသ့ၣ်တဖၣ် ဘၣ်ပာ်သူၣ်ပာ်သးလၢတၢ်ဃုထံၣ်သ့ၣ်ညါက့ၤယွၤအတၢ်ဘၣ်အသးအဖီခိၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပတဲလၢတၢ်ဃုထံၣ်န့ၢ်ယွၤအတၢ်ဘၣ်အသးန့ၣ် မ့ၢ်ဝဲဒၣ်တၢ်ကါဒိၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီလီၤ. တၢ်မၤဘၣ်ကစၢ်အသးအံၤန့ၣ် မ့ၢ်တၢ်မၤန့ၢ်မၤနၢၤအခီၣ်ထံးန့ၣ်လီၤ. အဒိၣ်ကတၢၢ်ဒီးအခီၣ်အဒိၣ်ကတၢၢ်တခါစ့ၢ်ကီးန့ၣ်လီၤ. တၢ်မၤဘၣ်ကစၢ်အသးအံၤန့ၣ် မ့ၢ်တၢ်မၤန့ၢ်မၤနၢၤအဒိၣ်ကတၢၢ်တခါစ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ် 2 မိၤၡ့ အဆၢဒိၣ် 23 အဆၢဖိ 25 ဖဲန့ၣ် အဝဲတဲပှၤဒ်လဲၣ်န့ၣ် နမ့ၢ်မၤယွၤအတၢ် ပတဲလၢဘါယွၤနီၤ, နမ့ၢ်ဘါယွၤန့ၣ် အဝဲကဆိၣ်ဂ့ၤပကိာ်ဒီးပထံ, ဒီးမၤဘျါက့ၤပတၢ်ဆါ, တၢ်အဖိတဟးဂီၤလၢပကိာ်ပူၤဘၣ်, တၢ်ကမၤအါထီၣ်ပမုၢ်နံၤလီၤ. အဃိသတးန့ၣ် ပမ့ၢ်က့ၤကွၢ်ကစၢ်ခရံာ်စံးဝဲအသိးလီၤ. ပှၤလၢအစံးဘၣ်ယၤ, ကစၢ်ဧၢ, ကစၢ်ဧၢန့ၣ် တမ့ၢ်ကလဲၤနုာ်ဆူမူခိၣ်ဘီမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးပူၤန့ၣ်လီၤ. ဖဲလံာ်မးသဲအဆၢဒိၣ် 7 အဆၢဖိ 21 ဖဲန့ၣ် ပကထံၣ်ဘၣ်အီၤစ့ၢ်ကီးန့ၣ်လီၤ. အဃိသတးန့ၣ် ပတဲတ တၢ်နာ်နီၤ, တၢ်နာ်န့ၣ်ကဘၣ်ပိာ်ထွဲထီၣ်အခံလၢအမ့ၢ်ဝဲဒၣ် တၢ်မၤစ့ၢ်ကီးန့ၣ်လီၤ. တဘျီဘျီအိၣ်ဒၣ်ပနာ်တၢ်လီၤ. ပကဘၣ်မူထွဲမၤထွဲ, ပကဘၣ်ပိာ်ထွဲအီၤန့ၣ် အဝဲန့ၣ်တဘျီဘျီန့ၣ် ပသးပ့ၤနီၣ်အီၤ, ဒီးအိၣ်ဝဲဒၣ်သ့စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်နာ်ကဘၣ်ပိာ်ထွဲထီၣ်အခံလၢတၢ်မၤ, ဒီးတၢ်မၤအံၤစ့ၢ်ကီးန့ၣ် ကမ့ၢ်ဒ်ပာ်ဘၣ်အသး, ဒီးတမ့ၢ်ဘၣ်ဒ်ပသးဒၣ်ပဝဲဆှၢပှၤဒီးပအဲၣ်ဒိးမၤဝဲအသိးဘၣ်စ့ၢ်ကီးန့ၣ်လီၤ. အဒိန့ၣ်အဲၣ်ဒိးတဲဝဲဒၣ်လၢ တုၤမ့ၢ်ပဒိးဘျၢထံဝံၤန့ၣ် ပမ့ၢ်လံပှၤခရံာ်ဖိလံ, ပမ့ၢ်လံပှၤခရံာ်ဖိလံ, ပကဲထီၣ်လံပှၤခရံာ်ဖိလံ. အဃိသတးန့ၣ် ဒ်ပမ့ၢ်ဝဲဒၣ်ခရံာ်ဖိတံၢ်နီၢ်တဂၤအသိးန့ၣ် အနီၢ်သံးတခီန့ၣ် ပသန့ၤထီၣ်ဝဲ, ကသန့ၤထီၣ်အသးနီၤ, ဒီးကသန့ၤထီၣ်အသးလၢပဝဲသ့ၣ်တဖၣ် ပတၢ်အိၣ်မူထွဲမၤထွဲ ယွၤအလုၢ်အလၢ်စ့ၢ်ကီးန့ၣ်လီၤ. တၢ်အဒိကမ့ၢ်ဝဲဒၣ် ပတၢ်ထီၣ်သရိာ်စိမိၤ ဒီးပတၢ်ပာ်စီဆှံ မ့ၢ်အိၣ်ဘှံးအနံၤ, ဒီးတၢ်အဲၣ်ဖးဝဲဒၣ်ကစၢ်ယွၤကလုၢ်ကထါ, ဒီးဒ်န့ၣ်အသိး တၢ်အဲၣ်တၢ်ထုကဖၣ်, ဒီးဒ်န့ၣ်အသိး တၢ်အိၣ်ဒီးတၢ်ပာ်စီဆှံသး, ဒီးလၢတၢ်အိၣ်မူအသီ ဒီးမ့ၢ် အဝဲမ့ၢ်ဝဲဒၣ် ပှၤကဲထီၣ်ဝဲဒၣ်ပှၤအသီလၢခရံာ်အပူၤစ့ၢ်ကီးန့ၣ်လီၤ. အဝဲဟ့ၣ်ပှၤတၢ်ဒိလၢတၢ်အိၣ်မူသ့ၣ်တဖၣ်လၢ ဒ်ပမ့ၢ်ဝဲဒၣ်ပှၤခရံာ်ဖိတဂၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပမ့ၢ်က့ၤကွၢ်က့ၤတၢ်ဒိ လၢအမ့ၢ်ဝဲဒၣ် ဖုသးပၠူၤလီၤ. အဝဲန့ၣ်ပမ့ၢ်ကွၢ် အဝဲဘျၢထံခါန့ၣ် အဝဲအသးအိၣ်ဝဲဒၣ် အနံၣ် 50 နီၤ. ဒီးဖဲအဝဲသံအခါန့ၣ် အသးအိၣ်ဝဲဒၣ် 62 နံၣ်နီၤ. ဖဲအဝဲသံအခါန့ၣ် အသးအိၣ်ဝဲဒၣ် 62 နံၣ်နီၤ. အဝဲန့ၣ်ပမ့ၢ်ကွၢ်ဆှၢတ့ၢ်ဝဲဒၣ်သးသမူန့ၣ်ဝဲဒၣ်အါဖျၢၣ်, သးသမူန့ၣ်ဝဲဒၣ် 1270 ဂၤ အဝဲဆှၢဝဲဆူခရံာ်အအိၣ်လီၤ. ပမ့ၢ်ကွၢ်ဝဲဒၣ် ဖုသးပၠူၤအဝဲန့ၣ်မ့ၢ်ဝဲဒၣ် လၢအခီၣ်ထံးန့ၣ်မ့ၢ်ဝဲဒၣ် ပှၤအၢပှၤသီတဂၤလီၤနီၤ. ဒီးအဝဲန့ၣ် မၤသံန့ၢ်ပှၤတစှၤန့ၢ်ဝဲဒၣ်အဂၤ 30 ဘၣ်နီၤ. ပမ့ၢ်ဘၣ်ကွၢ် အဝဲအတၢ်အိၣ်မူနီၤ, အတၢ်အိၣ်မူတဘျီမ့ၢ်ပှၤအၢပှၤသီလီၤ. ဘၣ်ဆၣ်သနာ်က့န့ၣ် အဝဲထဲဒၣ်နံၣ်အဆၢစရ့ဖိန့ၣ် အဝဲမၤန့ၢ်ဝဲဒၣ်သးသမူသ့ၣ်တဖၣ်န့ၣ် အါဖျၢၣ်လီၤ. အဃိသတးန့ၣ် ဒီးမ့ၢ်ဘၣ်ကွၢ်ဘၣ်တၢ်ဆါလီၤအီၤလၢ ပယီၤလၢအမ့ၢ်ဝဲဒၣ်ကိၣ်ရွှ့ၣ်ဘ့နီၤ, ဒီးဘၣ်န့ၣ်တၢ်ပှ့ၤက့ၤအီၤလၢ စ့န့ၣ် 10 ဘးနီၤ, ဒီးတၢ်ဆှၢအီၤဆူလၢသရၣ်ယူဒၤသးအအိၣ်, ဒီးအဝဲမ့ၢ်ဝဲဒၣ် ပှၤဒိးဘျၢထံအဆိကတၢၢ်လၢပှၤကညီဖိအကျါ, ဒီးမ့ၢ်စ့ၢ်ကီး ပှၤစိာ်တၢ်သးခုကစီၣ်, ဒီးအဝဲန့ၣ် အတၢ်သးလၢ ဖဲလၢမုၢ်ကၢၢ်အံၤအိၣ်ဒီး တၢ်ကူၣ်အၢကူၣ်သီသ့ၣ်တဖၣ်န့ၣ် အဝဲအတၢ်သးသ့ၣ်တဖၣ်န့ၣ် ဆီတလဲအသးနီၢ်နီၢ်န့ၣ် ပထံၣ်ဘၣ်ဝဲဒၣ်. ဒီးအဝဲန့ၣ် ပမ့ၢ်ဘၣ်တဲအတၢ်အိၣ်မူဆီတလဲအသးဝဲန့ၣ် လၢပဝဲသ့ၣ်တဖၣ်အဂီၢ်န့ၣ် ကဲထီၣ်မး တၢ်ကွၢ်လိ တၢ်လီၤကမၢကမၣ်ဖးဒိၣ်တမံၤ အဝဲပတဲသ့စ့ၢ်ကီးလီၤ. အဃိသတးန့ၣ် ပယီၤဖိအတၢ်ကတိၤဒိအိၣ်ဝဲဒၣ်တဖျၢၣ်တဲဝဲဒၣ်လၢ စစ်ပြောင်းလျင် ပဝါကပြောင်း၏ န့ၣ်. အဃိသတးန့ၣ် ပတၢ်အိၣ်မူမ့ၢ် ပတဲလၢပတၢ်အိၣ်မူနီၤ မ့ၢ်ဆီတလဲအသးန့ၣ် ပသူၣ်ပသးစ့ၢ်ကီးန့ၣ် ဆီတလဲအသးလီၤ. အဃိသတးန့ၣ် ပမ့ၢ်က့ၤကွၢ်က့ၤဒ်န့ၣ်အသိး စီၤစီလူးလီၤ. လၢအသီအခါန့ၣ် အဝဲန့ၣ် သးကလဲၤဆူလၢဘူၣ်ဘျီၣ် ဒီးကဖီၣ်န့ၢ်ဝဲဒၣ်ပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤ, ဒီးကစၢဃာ်ဝဲဝံၤဒီးကဆှၢဝဲဆူယရူၤၡလ့ၣ်န့ၣ်လီၤ. ဒီးဖဲလၢအဝဲလဲၤတၢ်ဖၢမုၢ်တုၤလၢဒၤမ့းစ့းန့ၣ် အဝဲထံၣ်ဘၣ်ဝဲဒၣ်ခရံာ်ဒီးန့ၣ် အဝဲန့ၣ်အသးန့ၣ် ဆီတလဲကွံာ်ဝဲဒၣ်အသးနီၤ. အသးန့ၣ်ဆီတလဲဝဲဒၣ် ဝံၤဒီးအဝဲန့ၣ်တမ့ၢ်လၢ ပှၤလၢအထီဒါက့ၤဝဲဒၣ် ပှၤခရံာ်ဖိသ့ၣ်တဖၣ်လၢၤဘၣ်နီၤ. အဝဲန့ၣ် မ့ၢ်ဘၣ်ကွၢ်ကဲထီၣ်ဝဲဒၣ် ပှၤစိာ်တၢ်သးခုကစီၣ်ဆဲးနီၤတဂၤစ့ၢ်ကီးန့ၣ်လီၤ. ဖဲလၢလံာ်မၤတၢ် 9 အဆၢဖိ 1 တုၤလၢ 30 ဖဲန့ၣ် အဝဲပကထံၣ်ဘၣ်ဝဲဒၣ်သပှၢ်ပှၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပဝဲပတဲလၢ ပကဘၣ်ဃုထံၣ်သ့ၣ်ညါက့ၤ ကစၢ်ယွၤနီၤ. ဒီးဒ်န့ၣ်အသိး တၢ်မၤဘၣ်ဝဲဒၣ်ယွၤအသးဝဲန့ၣ် မ့ၢ်တၢ်မၤန့ၢ်မၤနၢၤအဒိၣ်ကတၢၢ်လီၤ. အဃိသတးန့ၣ် ပဝဲလၢ ပအိၣ်မူလၢမုၢ်မဆါတနံၤအံၤဘၣ်နီၤ, ပမၤဘၣ်လံယွၤအတၢ်ဘၣ်သးလံဧါ. ဒ်ဖဲမဟါပဟဲထီၣ်ဝဲဒၣ် Bible study လၢပၢ်သရၣ်ဒိၣ်သိၣ်လိတ့ၢ်ပှၤ ပမၤန့ၢ်မၤနၢၤလံတၢ်တခါခါလံဧါနီၤ. ဒီးဒ်န့ၣ်အသိး လၢ ပဝဲပကဲထီၣ်ပှၤခရံာ်ဖိသ့ၣ်တဖၣ်န့ၣ် ပကဲထီၣ်ပှၤခရံာ်ဖိသးနံၣ်အလါန့ၣ်အိၣ်ဒၣ်ဖးယံၤဘၣ်နီၤ. ဘၣ်ဆၣ်သနာ်က့န့ၣ် ပဟးစံၣ်တဲၤတဲလီၤလံတၢ်သးခုကစီၣ်လၢ ပှၤလၢအတစူၢ်က့ၤနာ်က့ၤဒံးဘၣ်ကစၢ်ခရံာ်, ဒီးဒ်န့ၣ်အသိး ပှၤလၢအတနၢ်ဟူဒံးဘၣ်တၢ်န့ၣ် ပလဲၤတုၤအိၣ်ဒီးပတဲဘၣ်အီၤလံတဂၤဂၤလံဧါနီၤ. အဃိသတးန့ၣ် အဝဲအံၤန့ၣ် ပကဘၣ်က့ၤဆိကမိၣ်လီၤက့ၤ မ့ၢ်ပမၤဘၣ်လံယွၤအတၢ်ဘၣ်အသးလံဧါန့ၣ် တဘျီဘျီန့ၣ် အဝဲန့ၣ် တၢ်ဆိကမိၣ်န့ၣ်အိၣ်ထီၣ်ပၢၢ်ထီၣ်လၢ ပသူၣ်ကံၢ်သးလဲအပူၤအိၣ်ဝဲဒၣ်တဘျီဘျီစ့ၢ်ကီးန့ၣ်လီၤ. အဃိသတးန့ၣ် အဝဲအံၤမ့ၢ်တၢ်ကါဒိၣ်တမံၤလၢ ပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးလီၤ. ဒီးလၢခံန့ၣ်အဲၣ်ဒိးတဲလီၤ, တၢ်သ့ၣ်ညါယွၤလီၤ, မ့ၢ်တၢ်သ့ၣ်ညါခဲလၢာ်အဂံၢ်ထံးလီၤ. လံာ်စီဆှံန့ၣ်တဲပှၤလၢ သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိၤနကျဲလီၤ. အဃိသတးန့ၣ် ပတၢ်ဘူၣ်တၢ်ဘါသိၣ်လိပှၤလၢပကဘၣ်သ့ၣ်ညါယွၤအမ့ၢ်အတီ, ဒီးသ့ၣ်ညါယွၤတၢ်ဘၣ်အသးဒီး ဃုထံၣ်ယွၤအတၢ်ဘၣ်အသးဒီး မူထွဲမၤထွဲအီၤန့ၣ်လီၤ. ပမ့ၢ်သ့ၣ်ညါတၢ်အါအါဒ်ဒီး ပကဘၣ်ဘျုးအါအါလီၤ. ပယီၤဖိအတၢ်ကတိၤစံးဝဲဒၣ်လၢ မသိမသာ သိသိသာသာ, မသိသူကျော်သွား သိသူဖော်စားနီၤ. အဝဲန့ၣ် ပမ့ၢ်တသ့ၣ်ညါဒီး ပကလဲၤလၢညါလီၤနီၤ, ပမ့ၢ်သ့ၣ်ညါဒီးပအီၣ်လီၤနီၤ. အဃိသတးန့ၣ် ပမ့ၢ်သ့ၣ်ညါပှၤလၢ ပသ့ၣ်ညါအီၤဒီးဖဲပတုာ်တၢ်လီၢ်ဒုဒီး ပအီၣ်လီၤန့ၣ်နီၤ. ပမ့ၢ်တသ့ၣ်ညါဒီး ပကခါဃီၤဆူတၢ်မဲာ်ညါဒီး ပကလဲၤလီၤ. အဃိသတးန့ၣ် အဝဲန့ၣ် ပဘၣ်သ့ၣ်ညါယွၤလၢအမ့ၢ်ဝဲဒၣ် ပကစၢ်လၢအတ့ပှၤ, ဒီးအသးအိၣ်ပှၤ, ဒီးဟ့ၣ်ပှၤတၢ်အုၣ်ကီၤလၢအဘၣ်ထွဲခဲအံၤတဃၣ်ဒီးလၢခဲကိာ်တဃၣ်န့ၣ် သ့ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. အဃိသတးန့ၣ် မုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် ပမၤလိသကိး ကစၢ်ယွၤကလုၢ်ကထါလၢအမ့ၢ်ဝဲဒၣ် သ့ၣ်ညါယွၤဝဲအံၤန့ၣ် ပဝဲကိးဂၤဒဲး ယနာ်သပှၢ်ကတၢၢ်လၢ သုကနၢ်ပၢၢ်လီၤ. ဒီးဒ်န့ၣ်အသိး ယနာ်သပှၢ်ကတၢၢ်လၢ သုကန့ၢ်ဘၣ်စ့ၢ်ကီး တၢ်ဂံၢ်တၢ်ဘါဒ် ယနီၢ်ကစၢ်ဒၣ်ယဲယဒိးန့ၢ်ဘၣ်တၢ်ဂံၢ်တၢ်ဘါအသိးစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ပဝဲယွၤအပှၤဂီၢ်မုၢ် လၢမဲာ်သကိးမဲာ်မ့ၢ်ဂ့ၤ, လၢပမိၢ်ပပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢဆဲးကျိးန့ၢ်တီၤပူၤကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး.